အဆိန့ၣ် ပဆၢဂ့ၤဆၢဝါဘၣ် မိၢ်ပၢ်လၢ ကီၢ်ပူၤကီၢ်ချၢကိးဒံနီၢ်ဂၤဒဲးလၢဘူၣ်သကိးဘါသကိးတၢ်, မ်ခရံာ်အိၣ်ဖျဲၣ်ခဲစိာ်န့ၢ်သုတၢ်သူၣ်ခုသးခု တၢ်သူၣ်မံသးမုာ် အဒိၣ်အါ သုကဒိးန့ၢ်ဘၣ်သးတၢ်ဃူတၢ်ဖိး လၢခရံာ်အိၣ်ဖျဲၣ်တလါညါအံၤန့ၣ် မ့ၢ်တၢ်ဆၢဂ့ၤဆိန့ၣ်လီၤ. ဒ်ပပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ် လံာ်စီဆှံခံတီၤတတီၤန့ၣ် ပကထံၣ်ဘၣ်ဝဲဒၣ်တၢတတီၤန့ၣ် ဖဲလံာ်မးသဲအဆၢဒိၣ် 2 အဆၢဖိ 2, ဝဲပာ်ဖျါဝဲဒၣ်လၢပှၤမၢကူးမ့ၢ်နီၤ, မုၢ်ထီၣ်အစီၤပၤသၢဂၤလၢအမ့ၢ်ပှၤမၢကူးအတၢ်ပာ်သးဖဲခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. အဝဲသ့ၣ်တဖၣ်န့ၣ်မ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့, ဒီးအဝဲသ့ၣ်ထိၣ်ဒွးတၢ်သ့, ဒီးဖဲလၢထံၣ်ဝဲဒၣ်ဆၣ်တဖျၢၣ်အဆၢကတီၢ်န့ၣ် အဝဲသ့ၣ်ထိၣ်ဒွးဝဲဒၣ် ဒီးထံၣ်ဝဲဒၣ်လၢစီၤပၤအသီကအိၣ်ဖျဲၣ်ထီၣ်, ဒီးအန့ၣ်အဃိန့ၣ်ဒီး အဝဲဒ်အဝဲသ့ၣ်ထံၣ်ဝဲအသိးန့ၣ် အဝဲသ့ၣ်လဲၤဒီးထံၣ်ဘၣ်ကစၢ်ယ့ၣ်ၡူးခရံာ် ဒီးဘူၣ်ထီၣ်ဘါထီၣ်ဝဲ, ဒီးဖဲအံၤပကထံၣ်ဘၣ်လၢ မၤဘူၣ်ဝဲဒၣ်လၢတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ခီဖျိလၢဒ်အထိၣ်ဒွးဝဲအသိး အဝဲသ့ၣ်လဲၤဒီးထံၣ်ဘၣ်ဝဲ, ဒီးဘူၣ်ထီၣ်ဘါထီၣ်ဘၣ်ဝဲ ဟ့ၣ်မၤဘူၣ်မၤတီၢ်ဘၣ်ဝဲအဃိသတးန့ၣ် အဝဲသ့ၣ်သူၣ်ခုသးခုဝဲဒၣ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်လူၤကၣ်အဆၢဒိၣ် 2 အဆၢဖိ 16 ဖဲန့ၣ်စ့ၢ်ကီး ပကထံၣ်ဘၣ်စ့ၢ်ကီးဝဲဒၣ်လၢ ဖဲအံၤန့ၣ် ပှၤကွၢ်သိသ့ၣ်တဖၣ်မ့ၢ်နီၤ, ဖဲလၢခရံာ်အိၣ်ဖျဲၣ်အဆၢကတီၢ်စ့ၢ်ကီးန့ၣ် ပှၤကွၢ်သိသ့ၣ်တဖၣ်စ့ၢ်ကီး နၢ်ဟူဘၣ်ကလူးစံးဘၣ်အီၤလီၤန့ၣ် အဝဲသ့ၣ်လၢကစၢ်ခရံာ်အိၣ်ဖျဲၣ်လံလီၤန့ၣ် အဝဲသ့ၣ်လဲၤဝဲဒၣ်ချ့သဒံၣ် ဒီးထံၣ်ဘၣ်စ့ၢ်ကီးဝဲဒၣ်ဖိသၣ် ဒီးမိၢ်နီၢ်မၤရံ ဒီးပၢ်စီၤယိၤသး ဝဲဒၣ်လၢဂီၤဖံးအီၣ်တၢ်အလီၢ်, ဒီးဖဲအံၤပကထံၣ်ဘၣ်လၢ ခီဖျိလၢအဝဲသ့ၣ်ထံၣ်ဘၣ်ဝဲဒီးသးခုဝဲ ဒီးဘူၣ်ထီၣ်ဘါထီၣ်ဝဲတကးဒံးဘၣ် တဲဘၣ်စ့ၢ်ကီးဝဲဒၣ်ခိၣ်ဃၢၤသ့ၣ်တဖၣ် လၢကစၢ်ခရံာ်အိၣ်ဖျဲၣ်အဂ့ၢ် သကုၤဆးဒးန့ၣ်လီၤ. ပကထံၣ်ဘၣ်လၢပှၤခံဖုအံၤန့ၣ် အဝဲသ့ၣ် တၢ်အိၣ်သးတဂၢၢ်လီၤသးဘၣ်. မ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့တဖု ဒီးအတဖုန့ၣ် မ့ၢ်ပှၤလၢအိၣ်ဝဲဒၣ်လၢပှၢ်လၢ်ကျါ. ဘၣ်ဆၣ် ဖဲလၢခရံာ်အိၣ်ဖျဲၣ်အဆၢကတီၢ်န့ၣ် တၢ်လၢအဝဲသ့ၣ်မၤန့ၢ်ဝဲဒီးတၢ်လၢအဂၢၢ်လီၤသးတမံၤန့ၣ် မ့ၢ်ဝဲဒၣ်အသးလၢအမ့ၢ်ဒိးန့ၢ်ဘၣ်ဝဲဒၣ်တၢ်သူၣ်ပိၢ်သးဝး တၢ်သူၣ်ခုသးခုန့ၣ်လီၤ. အဃိသတးန့ၣ် တဂီၤညါအံၤ ပအဲၣ်ဒိးမၤလိဝဲဒၣ် တၢ်ဂ့ၢ်ဖိလၢအမ့ၢ်ဝဲဒၣ်ခရံာ်အိၣ်ဖျဲၣ်အသးန့ၣ်လီၤ. ခရံာ်အိၣ်ဖျဲၣ်အသး တၢ်တၢတဘီန့ၣ်တဲဝဲဒၣ် ဖဲခရံာ်အိၣ်ဖျဲၣ်အဆၢကတီၢ် အိၣ်ဒီးသးလၢအသ့ၣ်ညါဆၢက့ၤယွၤအတၢ်အဲၣ်ဒိးစံးဘျုးအီၤ. ဖဲခရံာ်အိၣ်ဖျဲၣ်အဆၢကတီၢ် အိၣ်ဒီးသးလၢအသ့ၣ်ညါဆၢက့ၤယွၤအတၢ်အဲၣ်ဒီးစံးဘျုးအီၤ. ယဖးဘၣ်ဝဲဒၣ်တၢ်ကွဲး ဖးအံၤ တၢ်ကွဲးဖိတခါ တၢ်သးဝံၣ်ဖိလၢအမ့ၢ်ဝဲဒၣ် The Love of God ပှၤကွဲးလံာ်တဂၤန့ၣ်တဲဝဲဒၣ် တၢ်လၢကစၢ်ယွၤအတၢ်အဲၣ်န့ၣ် ပမ့ၢ်ကွဲးလီၤအီၤမ့ၢ်နီၤ, ဖဲလၢပကွဲးလီၤအခိၣ်ကတၢၢ်န့ၣ် မူကပိာ်လိၤ, မူကပိာ်လိၤန့ၣ် ပမ့ၢ်ပာ်အီၤဒ်အမ့ၢ်ဝဲဒၣ် ပ့ၣ်ဆး, ပ့ၣ်ဆး ဆိုတော့ ပဝဲဒ်ပကတဲဒ်လဲၣ်, ခဲအံၤပှၤဖိသၣ်သိးကွဲးလံာ်လၢ A4 မ့ၢ်နီၤ, နာ်က့အဝဲပာ်လၢပ့ၣ်ဆး ကယဲၢ်မ့ၢ်မူကပိာ်လိၤလၢပထံၣ်ကီးက့ၤပၠးခါန့ၣ် မ့ၢ်ဝဲဒၣ်ပ့ၣ်ဆး, ဒီးတၢ်မဲတၢ်မါသ့ၣ်တဖၣ် တၢ်ထူၣ်တၢ်ဘိသ့ၣ်တဖၣ်န့ၣ် ပကပာ်ပနီၣ်လၢ စၢၢ်ဘိ ဒီးပီၣ်လဲၣ်အထံန့ၣ် ပကပာ်အီၤလၢစၢၢ်ဘိအထံ, စၢၢ်ဘိ ဘီပ့ၣ်အထံမ့ၢ်နီၤ, လီၤန့ၣ် ပမ့ၢ်ကွဲးလီၤယွၤအတၢ်အဲၣ်န့ၣ် ပ့ၣ်ဆးသ့ၣ်တဖၣ်လၢအမ့ၢ်မူကပိာ်လိၤန့ၣ် ကပှဲၤဝဲဒၣ်, ဒ်န့ၣ်အသိး တၢ်မဲတၢ်မါသ့ၣ်တဖၣ်လၢအမ့ၢ်ဝဲဒၣ် ဘီဖဲနီၤ, ပပာ်ပနီၣ်လၢဘီဖဲဒီး ကယဲၢ်မ့ၢ်ပီၣ်လဲၣ်အထံလၢအမ့ၢ်ပပာ်ပနီၣ်လၢ ဘီဖဲအထံန့ၣ် ကစီဝဲဒၣ်ခဲလၢာ်ခဲဆ့လီၤ. ဘၣ်ဆၣ်ယွၤအတၢ်အဲၣ်လၢပဖီခိၣ်န့ၣ် ပမ့ၢ်ကွဲးလီၤန့ၣ် တကတၢၢ်ဝဲဒၣ်ဘၣ်န့ၣ်လီၤ. အဃိသတးန့ၣ် အလီၢ်အိၣ်လၢပကဘၣ်သ့သ့ၣ်ညါဆၢက့ၤယွၤအတၢ်အဲၣ်ဒီးစံးဘျုးက့ၤအီၤန့ၣ်လီၤ. ပှၤခရံာ်ဖိလၢအသ့စံးဘျုးယွၤန့ၣ် မ့ၢ်ခရံာ်ဖိလၢအဒိၣ်ထူၣ်ခိၣ်ပှဲၤ, ဒီးခံခါတခါန့ၣ် မ့ၢ်ဝဲဒၣ်ခရံာ်ဖိလၢအဃုထံၣ်န့ၢ် ယွၤအတၢ်မၤဂ့ၤ, ဒီးသၢခါတခါန့ၣ် မ့ၢ်ဝဲဒၣ်ခရံာ်ဖိလၢမၤတၢ်ဘၣ်ယွၤအသးန့ၣ်လီၤ. ကလီၤဝါဖိအတၢ်ကတိၤတဲဝဲဒၣ် Thanksgiving is good, but thanksleaving is better. ထးခိၣ်အတၢ်စံးဘျုးယွၤန့ၣ်ဂ့ၤဝဲ, ဘၣ်ဆၣ်တၢ်အိၣ်မူလၢအစံးဘျုးယွၤန့ၣ်ဂ့ၤဒိၣ်တၢ်တက့ၢ်န့ၣ်လီၤ. မ့ၢ်ဝဲဒၣ်န့ၣ်လီၤ. လၢပတၢ်အိၣ်မူပူၤန့ၣ် အလီၢ်အိၣ်လၢပကဘၣ်စံးဘျုးကစၢ်ယွၤန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပအိၣ်ဘၣ်တၢ်အိၣ်သးဒ်လဲၣ်ဘၣ်ဆၣ် ခဲအံၤပသ့ၣ်ညါလီၤ. ပက့ၤအိၣ်လၢပသဝီဆိၣ်အံၤ ပဘါယွၤဆၢကတီၢ်ဒၣ်လဲာ်န့ၣ် တၢ်ဖးဒိၣ်မ့ၢ်သရီဘိၣ် ကမျၢၢ်သ့ၣ်တဖၣ်န့ၣ် အမဲာ်ဂၢၢ် မ့ၢ်ပဘၣ်မၤကတၢၢ်ဧါ ပဘၣ်မၤတကတၢၢ်အံၤပနီၣ် ဘၣ်ဆၣ်နာ်က့ ပမ့ၢ်အိၣ်ဘၣ်လၢတၢ်အိၣ်သးဒ်အံၤဘၣ်ဆၣ် ပဘါဘၣ်ဒံးယွၤဒံး ပတလီၤ ပတဃ့ၢ်မှံဟးဖျိးဘၣ်ဒံးဘၣ်, တသ့ဖဲသ့န့ၣ် ပအိၣ်သ့ဘၣ်ဒံး, တနီၤနီၤစိၤဘၣ်အိၣ်လၢ ခူပှၢ် ပှၢ်ကျါသ့ၣ်တဖၣ်, ပှၤကျါဒၣ်လဲာ်ဒ်န့ၣ်နီၤ ပာ်ဖှိၣ်ထီၣ်သးဘါဘၣ်ဒံးယွၤဒံး အလီၢ်အိၣ်လၢပဘၣ်စံးဘျုးကစၢ်ယွၤန့ၣ်လီၤ. ဒ်န့ၣ်အသိး ပအိၣ်ဘၣ်အီၣ်ဘၣ်ဒံး တၢ်ပှ့ၤတၢ်ကလံၤမ့ၢ်ထီၣ်ဒ်လဲၣ်ဘၣ်ဆၣ် ပအိၣ်ဘၣ်အီၣ်ဘၣ်ဒံးဂ့ၤဂ့ၤဘၣ်ဘၣ် ပဘၣ်စံးဘျုးယွၤ အဒိၣ်အပှဲၤလၢ ခဲအံၤပဟးဃ့ၢ်သ့ၣ်တဖၣ် ပမ့ၢ်ဟးကဲဘၣ်စစ်ရှောင်ဘၣ်ဆၣ်မ့ၢ်နီၤ ပအိၣ်ကဒုဘၣ်ဒံး ခီဖျိလၢပမိၢ်ခရံာ်တၢ်အိၣ်ဖှိၣ် အတၢ်ကဟုကယာ်ပှၤ စုအါခီအတၢ်ဆီၣ်ထွဲမၤစၢၤပှၤ မိၢ်ပၢ်ခိၣ်နၢ်လၢကီၢ်ပူၤကီၢ်ချၢခဲလၢာ် ဆီၣ်ထွဲလုၢ်အီၣ်ပှၤမ့ၢ်နီၤ အလီၢ်အိၣ်လၢပဘၣ်စံးဘျုးကယၤန့ၣ်လီၤ. ပမ့ၢ်ကွၢ် ပမ့ၢ်ဂံၢ်ထီၣ်တၢ်ဆိၣ်ဂ့ၤတခါဘၣ်တခါန့ၣ် ပဘၣ်စံးဘျုးယွၤမ့ၢ်ဂ့ၤဒ်လဲၣ်, တၢ်အီၣ်လၢပအီၣ်လၢအဘဲဒၣ်လဲာ်န့ၣ်န့ၣ် ပဘၣ်စံးဘျုးယွၤ ပှၤတနီၤန့ၣ် အီၣ်ဝဲနံၤဒၣ်လဲာ် အီၣ်ဝဲတဘဲဘၣ်, မ့ၢ်နီၤ, ဒီးကလံၤလၢပသးဘၣ်အီၤ ပမ့ၢ်ကွၢ်လၢခိၣ်ဘံအဆဲးစိၣ် ပှၤဘၣ်ပှ့ၤဝဲဒၣ် oxygen ဘူးသ့ၣ်တဖၣ်န့ၣ် တဘူးတဘူးနီၤ, ပှၤမ့ၢ်အိၣ်တဆူၣ်နးန့ၣ် လီၤလၢလၢအကလီၢ်လၢအဆံးဘၣ်ဆၣ် ကလံၤလၢပသးဘၣ်အီၤလၢကစၢ်ယွၤဟ့ၣ်ပှၤအံၤအဖီခိၣ်ဒၣ်လဲာ်န့ၣ် ပဘၣ်သ့ၣ်ညါဆၢက့ၤယွၤအတၢ်အဲၣ်, မၤသ့ၣ်ညါဆၢက့ၤယွၤအတၢ်ဟ့ၣ်ဒီးအလီၢ်လၢပဘၣ်စံးဘျုးအီၤန့ၣ်လီၤ. Fanny J Crosby အဝဲအတၢ်အိၣ်မူ အဝဲမဲာ်တထံၣ်တၢ်ဘၣ်, ဒီးဘၣ်ဆၣ်အဝဲအိၣ်ဒီးတၢ်သ့တၢ်လၢ်သ့ၣ်တဖၣ်အါမးလၢအကွဲးဝဲဒၣ်တၢ်သးဝံၣ် တစှၤန့ၢ်ဘၣ် 600 ဘၣ်န့ၣ်န့ၣ်လီၤ. ဖဲန့ၣ်န့ၣ် သရၣ်တဂၤအတၢ်တဲအီၤဒီး Fanny J Crosby နၤဒုးန့ၣ် နဘၣ်ဆိၣ်ဂ့ၤပသ့ဒီးနအိၣ်ဒီးတၢ်ကူၣ်ဘၣ်ကူၣ်သ့လီၤ. ဘၣ်ဆၣ် လီၤသးအုးပသ့တခါလၢနမဲာ်သၣ်ချံလၢနတထံၣ်တၢ်တခါအံၤမ့ၢ်နီၤ. ဒီးဖဲန့ၣ်အဝဲတဲဝဲဒၣ်ဒီး ခီဖျိလၢသးမဲာ်သၣ်ချံတထံၣ်အဃိသတးန့ၣ် သးသးတအုးဘၣ်. သးမ့ၢ်က့ၤထီၣ်တုၤလၢမူခိၣ်ထးန့ၣ် သးကထံၣ်ဘၣ်ပှၤဆိကတၢၢ်န့ၣ်မ့ၢ်ဝဲဒၣ် ကစၢ်ခရံာ်အဃိသတးန့ၣ် သးသးခုလီၤ. ဖဲအံၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤဟ့ၣ်ပှၤစ့ၣ် ပကတဲလဲၣ် အယိာ်ခၣ် Fanny J Crosby န့ၣ် အတၢ်ဆိၣ်ဂ့ၤတခါဘၣ်ဆၣ် အဝဲတသးဆံးဘၣ် အဝဲစံးဘျုးကစၢ်ယွၤ. ပဝဲသ့ၣ်တဖၣ် ပတၢ်တဆိၣ်ဂ့ၤနီတခါဘၣ်မ့ၢ်နီၤ အလီၢ်အိၣ်လၢပကဘၣ်စံးဘျုးကစၢ်ယွၤန့ၣ်လီၤ. အဒိၣ်ကတၢၢ်န့ၣ် ပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 ပတရူးဘၣ်ခဲလၢာ်လီၤ. ဂ့ၢ်ဒ်အံၤ, ယွၤဟ့ၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါတဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပထံၣ်ဘၣ်လၢအါတက့ၢ် မ့ၢ်နီၤ ပနၢ်ဟူထီဘိလီၤ. လံာ်စီဆှံန့ၣ်မ့ၢ်ဝဲဒၣ် လံာ်စီဆှံဒီတဘ့ၣ်အနီၣ်ဝံာ်ခံ, ဒ်န့ၣ်အသိးပာ်ဖျါစ့ၢ်ကီးဝဲဒၣ်လၢ ပှၤဟီၣ်ခိၣ်ဖိအဂီၢ်န့ၣ် ယွၤအတၢ်အဲၣ်လၢအဒိၣ်ကတၢၢ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ပတဲလၢယွၤတၢ်အဲၣ်လၢအဒိၣ်ကတၢၢ်န့ၣ် ပာ်ဖျါဝဲလၢ ကစၢ်ယွၤဖိခွါထဲတဂၤ, ပမ့ၢ်ကွၢ်ခဲအံၤန့ၣ် ခ့ဆါဝဲဒၣ်လၢပဝဲပအိၣ်တခီ, ခ့ဆါဝဲဒၣ်လၢတဟုတဂၤ, ဖိခွါမ့ၢ်အိၣ်ခံဂၤန့ၣ် ဘၣ်မၤတဟုတဂၤ, ဖိမုၣ်မ့ၢ်အိၣ်ခံဂၤန့ၣ်တဟုတဂၤ, ဘၣ်ဆၣ် မ့မ့ၢ်အပိာ်မုၣ်တဂၤ ဖိခွါတဂၤန့ၣ်န့ၣ် တလဲၤဘၣ်ဘၣ်. ပမ့ၢ်ဖိမ့ၢ်အိၣ် ဖိခွါမ့ၢ်အိၣ်ဃုဂၤနာ်က့ တဂၤန့ၣ်ပဟ့ၣ်တကဲဘၣ်. ဖိမုၣ်မ့ၢ်အိၣ်ပၢၢ်ဂၤနာ်က့ တဂၤပဟ့ၣ်တကဲဘၣ်. ဘၣ်ဆၣ်နာ်က့ဖဲအံၤပထံၣ်လၢ ကစၢ်ယွၤန့ၣ် ဖိခွါထဲတဂၤန့ၣ် အဝဲဟ့ၣ်လီၤဝဲဒၣ်လၢ ပဝဲသ့ၣ်တဖၣ် ပတၢ်ဒဲးဘးကပျၢ်အဂီၢ်, ပကထူၣ်ဖျဲးကွံာ်လၢတၢ်ဒဲးဘးအံၤအဂီၢ် အဒိၣ်အါ, ပကဒိးန့ၢ်ဘၣ်တၢ်မူအထူအယိာ်အဂီၢ်န့ၣ် အဝဲဟ့ၣ်လီၤဝဲဒၣ်အဖိခွါထဲတဂၤလၢကဟဲလီၤ ဒီးအုၣ်က့ၤခီၣ်က့ၤပှၤန့ၣ်လီၤ. အဃိန့ၣ် ဖဲခရံာ်အိၣ်ဖျဲၣ်အလါအံၤ မ်ပကမ့ၢ်ပှၤသ့ၣ်တဖၣ်လၢ အသ့ၣ်ညါဆၢက့ၤယွၤအဘျုး ဒီးအိၣ်ဒီးတၢ်စံးဘျုးဆၢက့ၤအီၤလၢပတၢ်အိၣ်မူပူၤထီဘိန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးတၢတဘီန့ၣ်လီၤ. ဒီးတၢ်ခံဘီတဘီ, ခရံာ်အိၣ်ဖျဲၣ်အကတီၢ် အိၣ်ဒီးသးလၢအတူၢ်လိာ်မၤစၢၤပှၤကိးဂၤ, ခရံာ်အိၣ်ဖျဲၣ်အကတီၢ် အိၣ်ဒီးသးလၢအတူၢ်လိာ်မၤစၢၤပှၤကိးဂၤ. ကစၢ်ခရံာ်အဝဲစံးတ့ၢ်ပှၤလၢ ယတအိၣ်ဒီးသုထီဘိဘၣ်, မ့မ့ၢ်ပှၤလၢအအိၣ်ဒီးသုန့ၣ် မ့ၢ်ပှၤဖှီၣ်ဖိယာ်ဖိ, ပှၤလၢအအိၣ်ဒီးသုထီဘိန့ၣ် မ့ၢ်ပှၤဖှီၣ်ဖိယာ်ဖိလီၤ. ဒ်န့ၣ်အသိးစံးကဒီးဝဲဒၣ်လၢ သုမ့ၢ်မၤဘၣ်ပှၤဆံးလၢသုကျါန့ၣ် မ့ၢ်သုမၤဘၣ်ယၤန့ၣ်လီၤ. ပမ့ၢ်ကွၢ်ဝဲဒၣ်လၢခရံာ်အိၣ်ဖျဲၣ်အတၢ်တဲအ view န့ၣ် အိၣ်ဝဲဒၣ်ဒီးပှၤကွၢ်သိ, အိၣ်ဝဲဒၣ်ဒီး နီၢ်မၤရံစီၤယိၤသး, အိၣ်ဝဲဒၣ်ဒီးဘျီၣ် ဘူၣ်ဘျီၣ်ခိၣ်, အိၣ်ဝဲဒၣ်မူခိၣ်ကလူးသ့ၣ်တဖၣ်, ပသ့ၣ်ညါဘၣ်လီၤ စီၤပၤဟ့းရိာ်, အိၣ်ဝဲဒၣ်ကလုာ်ကလုာ် ပှၤအိၣ်အဖုတဖၣ်အဖုလၢအကျါန့ၣ် ပထံၣ်ဘၣ်ဝဲဒၣ်လၢ ဘူၣ်ဘျီၣ်ခိၣ်မ့ၢ်နီၤ. တၢ်လၢဘျီၣ်အံၤန့ၣ် အဝဲသ့ၣ် တၢ်တ့အီၤလၢကတူၢ်လိာ်ဝဲဒၣ်သမံအဂီၢ်န့ၣ်လီၤ. ဒီးပထံၣ်ဘၣ်လၢပှၤဘ့းသလ့ဃ့ၣ်သ့ၣ်တဖၣ်န့ၣ် ဟဲဒီး ဘၣ်တၢ်တူၢ်လိာ် လၢဘ့းသလ့ဃ့ၣ်ဘျီၣ်ဂၤအံၤန့ၣ် ဘၣ်တၢ်တူၢ်လိာ်ဝဲဒၣ်ပှၤသမံအါမး လၢအကျါန့ၣ် နီၢ်မၤရံဒီးစီၤယိၤသးစ့ၢ်ကီး အဝဲဟဲဝဲဒၣ်ဒ်သိးကဟဲအိၣ်ကဒုဝဲဒၣ်လၢဘျီၣ်အံၤန့ၣ်လီၤ. ဒီးပကထံၣ်ဘၣ်ဖဲလၢ နီၢ်မၤရံဒီးစီၤယိၤသးန့ၣ် ယွၤကလူးကတိၤတၢ်ဒီးအီၤ, ဒီးမ့ၢ်ပှၤလၢအဘၣ်ဆိၣ်ဂ့ၤသ့ၣ်တဖၣ်န့ၣ် ပကထံၣ်ဘၣ်လၢ ဘျီၣ်ခိၣ်တဂၤအံၤန့ၣ် တဲဝဲဒၣ်အသးခီၣ်ရှ့ၣ် တတုၤဃီၤဘၣ်လၢကတူၢ်လိာ်ဝဲဒၣ်ဘၣ်န့ၣ်လီၤ. ပထံၣ်ဘၣ်လၢဘျီၣ်ခိၣ်တဂၤအံၤန့ၣ် ခီဖျိလၢအဝဲအတၢ်တူၢ်လိာ်အံၤန့ၣ် ကွၢ်လၢဟီၣ်ခိၣ်တကပၤအဃိသတးန့ၣ် ဟီၣ်ခိၣ်အစီၤ ကွၢ်တၢ်လၢဟီၣ်ခိၣ်ဒီးထံၣ်တၢ်လၢဟီၣ်ခိၣ်အဃိသတးန့ၣ် တဟ့ၣ်ဘၣ်ဝဲဒၣ် နီၢ်မၤရံဒီးစီၤယိၤသးအလီၢ်ဘၣ်န့ၣ်လီၤ. ဒီးအဝဲသမၢကွံာ်ဝဲဒၣ် စီၤပၤတဂၤလၢကဟဲဟ့ၣ်အီၤတၢ်ဆိၣ်ဂ့ၤ ဒီးတၢ်အုၣ်က့ၤခီၣ်က့ၤတဂၤအံၤန့ၣ်လီၤ. တဘျီန့ၣ် လၢဝ့ၢ်လိဒိၣ်န့ၣ် တၢ်ရဲၣ်တၢ်ကျဲၤဖးဒိၣ်ဝဲဒၣ်တခါ, ဒီးတၢ်ရဲၣ်တၢ်ကျဲၤဖးဒိၣ်တခါန့ၣ် တဲဝဲဒၣ် ပှၤဟဲပသ့မ့ၢ်နီၤ, အဝဲသ့ၣ်တဲဒၣ် hotel သ့ၣ်တဖၣ် motel သ့ၣ်တဖၣ်န့ၣ် ပှဲၤခဲလၢာ်လီၤ. ပှဲၤခဲလၢာ်လီၤန့ၣ် သးစၢ်တဂၤန့ၣ်န့ၣ် အဝဲ ဘၣ်မၤတၢ်လၢတၢ်တူၢ်လိာ်အလီၢ်ဒီး ဖဲန့ၣ်န့ၣ် တၢ်ဒီမါပှၢ်ခံဂၤဟဲ, ဟဲဒီးဖဲန့ၣ်န့ၣ် တၢ်လီၢ်တအိၣ်လၢၤဘၣ်ဒီး အဝဲန့ၣ်ကဘၣ်ညံဝဲလၢတၢ်လီၢ်တအိၣ်လၢၤဘၣ်ဒီး အါနၢ်ဝဲဒၣ်, အါနၢ်ဝဲဒၣ်မ့ၢ်နီၤ, ယီၣ်ဘၣ်ဝဲဒၣ် မ့ၢ်လၢအသးပှၢ်ထီၣ်တစဲးအဃိသတးလီၤန့ၣ် တဲဝဲဒၣ် ပမ့ၢ်တဲလၢခဲစိၤ အဖံအဖု မ့တမ့ၢ်အတံၤအညါသ့ၣ်နီၤ, တၢ်လီၢ်အဂၤဒ်တအိၣ်လၢၤဘၣ်, အိၣ်ဒၣ်ယမံအလီၢ်တခါလီၤ, ယကဟ့ၣ်သုမ့ၢ်နီၤ, လဲၤဒီးမံလၢယမံအလီၢ်နီၤ, ဒီးဖဲန့ၣ်န့ၣ် အဝဲဟ့ၣ်ဝဲတၢ်လီၢ်တၢ်ကျဲလၢအဝဲမံအလီၢ်ဒီး နီၢ်ဒီမါဝၤခံဂၤန့ၣ် လဲၤမံဝဲဒၣ်တုၤတၢ်ရဲၣ်တၢ်ကျဲၤဝံၤ တယံာ်ဘၣ်ဒီး အဝဲကွဲးလီၤဝဲဒၣ်လံာ်တဘ့ၣ်လၢ ပိာ်ခွါသးစၢ်ဖိန့ၣ်အအိၣ်, ဒီးတဲဝဲဒၣ်လၢအတၢ်ကဟဲထံၣ်ဒီးအီၤန့ၣ်လီၤ. ဖဲန့ၣ်ပိာ်ခွါသးစၢ်န့ၣ်ဘၣ်ယိၣ်ဝဲ, ဘၣ်မနုၤအဃိလဲၣ်န့ၣ် တဘျီတခီၣ်ပှၤမ့ၢ်တဲဟဲထံၣ်ဝဲတဘျီအသိး မ့ၢ်ပမၤကမၣ်ဘၣ်တၢ်မနုၤလဲၣ်, ပဆိကမိၣ်တၢ်အါမး နာ်က့လၢအဝဲလဲၤ, လဲၤဒီးန့ၣ် အဝဲ တၢ်မံပှၢ်ဒီမါဝၤခံဂၤအံၤန့ၣ် တဲဝဲဒၣ် မ့ၢ်လၢနတူၢ်လိာ်သးအဃိသတးန့ၣ် ခဲအံၤန့ၣ် သးသးဟ့ၣ်နၤတၢ်မၤနီၤ, ဒီးအဝဲန့ၣ်မၤန့ၢ်ဝဲဒၣ်တၢ်မၤလၢအမ့ၢ်ဝဲဒၣ် manager တၢ်မၤန့ၣ်လီၤ. မ့ၢ်ဂ့ၢ်ဒ်လဲၣ်, နီၢ်ဒီမါဝၤခံဂၤလၢအဝဲတူၢ်လိာ်ဝဲန့ၣ် မ့ၢ်ဝဲဒၣ် hotel ပိုင်ရှင် အဃိသတးန့ၣ်, ဒီးအဝဲအတၢ်အိၣ်တၢ်ဆိး တၢ်အမံအလီၢ်န့ၣ် ပာ်ဝဲကဆှဲကဆှီ အတၢ်တူၢ်လိာ်မုာ်ဝဲဒၣ် သမုၢ်သပျီၤသ့ၣ်တဖၣ်စ့ၢ်ကီးဂ့ၤဘၣ်နီၤ. အဃိသတးန့ၣ် နီၢ်ဒီမါဝၤခံဂၤန့ၣ် သဘောကျဝဲဒီး အဝဲဟ့ၣ်ဝဲဒၣ်တၢ်ဖံးတၢ်မၤန့ၣ်လီၤ. အဃိသတးန့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသး ခရံာ်အိၣ်ဖျဲၣ်ဆၢကတီၢ်န့ၣ် မ့ၢ်မ်ပကအိၣ်ဒီးသးလၢအတူၢ်လိာ်မၤစၢၤဝဲဒၣ် ပှၤကိးဂၤလၢအလိၣ်ဘၣ်ပတၢ်မၤစၢၤ, ခီဖျိလၢတၢ်တူၢ်လိာ်တၢ်မၤစၢၤအဃိသတးန့ၣ် တၢ်စံးလီၤစှၤလီၤတအိၣ်ဝဲဒၣ်ဘၣ်. န့ၣ်မ့ၢ်တၢ်အုၣ်သးနီၢ်နီၢ်လၢသးစၢ်တဂၤအံၤအတၢ်အိၣ်မူန့ၣ်လီၤ. တၢ်ကတိၤလၢခံဖိန့ၣ် ခံန့ၣ် ယအဲၣ်ဒိးမၤကတၢၢ်လၢ တၢ်ကတိၤဖိလၢမ့ၢ် thanks လၢ တဖျၢၣ်ဘၣ်တဖျၢၣ်န့ၣ်လီၤ. တၢ်တၢတခါန့ၣ် ထံၣ်, ထံၣ်နီၤ, tell the blessing for other, တဲဘၣ်ပှၤဂၤလၢတၢ်ဆိၣ်ဂ့ၤလၢအဘၣ်နၤ. ဖဲခရံာ်အိၣ်ဖျဲၣ်အဆၢကတီၢ်န့ၣ် ဒ်နသးခုဒီးနဘၣ်ဆိၣ်ဂ့ၤအသိးန့ၣ် မ်နကတဲဘၣ်ပှၤဂၤလၢတၢ်ဆိၣ်ဂ့ၤလၢအဘၣ်နၤတက့ၢ်. ခံခါတခါန့ၣ် honor the blessing နီၤ, ပာ်ဒိၣ်ပာ်ကဲတၢ်ဆိၣ်ဂ့ၤလၢအဘၣ်နၤတက့ၢ်နီၤ. တၢ်ဆိၣ်ဂ့ၤအဒိၣ်ကတၢၢ်လၢပဂီၢ်မ့ၢ်ဝဲဒၣ် ကစၢ်ခရံာ်လၢဟဲဒီးအုၣ်က့ၤခီၣ်က့ၤပှၤန့ၣ်လီၤ. ပကပာ်ဒိၣ်အီၤလၢပတၢ်အိၣ်မူန့ၣ်တက့ၢ်. ဒီးသၢဖျၢၣ်တဖျၢၣ်န့ၣ် A, accept the blessing, accept the blessing, တူၢ်လိာ်တၢ်ဆိၣ်ဂ့ၤ, တၢ်ဆိၣ်ဂ့ၤအါဂ့ၤစှၤဂ့ၤ ပကတူၢ်လိာ်အီၤလၢတၢ်သးခုန့ၣ်တက့ၢ်. And number the blessing နီၤ, ဂံၢ်တၢ်ဆိၣ်ဂ့ၤလၢအဘၣ်နၤတဖၣ်တက့ၢ်. ပအိၣ်မူစးထီၣ်လၢ 2024 အစးထီၣ်တုၤလၢ December တၢ်ဆိၣ်ဂ့ၤကဘၣ်ပှၤအါမးန့ၣ်လီၤ. ပမ့ၢ်ထံၣ်ထဲတၢ်ကီတၢ်ခဲန့ၣ်နီၤ ပသးကခံးဒီးကဒိၣ်ဘၢပှၤလၢတကပၤန့ၣ်လီၤ. ဘၣ်ဆၣ် ဖဲလၢပဂံၢ်ထီၣ်တၢ်ဆိၣ်ဂ့ၤဆၢကတီၢ်န့ၣ် တၢ်ကီတၢ်ခဲသ့ၣ်တဖၣ်အံၤန့ၣ် ကဟါမၢ်ဝဲဒၣ်န့ၣ်လီၤ. မ်ပကဂံၢ်ထီၣ်တၢ်ဆိၣ်ဂ့ၤလၢအဘၣ်ပှၤန့ၣ်တက့ၢ်. K, know the blessing given by God, သ့ၣ်ညါလၢတၢ်ဆိၣ်ဂ့ၤန့ၣ် ဟဲလၢယွၤတက့ၢ်. သ့ၣ်ညါလၢတၢ်ဆိၣ်ဂ့ၤန့ၣ် ဟဲလၢယွၤတက့ၢ်. တၢ်ဆိၣ်ဂ့ၤလၢအဘၣ်ပှၤသ့ၣ်တဖၣ်န့ၣ် မ့ၢ်တၢ်ဟဲလၢယွၤန့ၣ် ပကဘၣ်သ့ၣ်ညါန့ၣ်လီၤ. ဒီးအကတၢၢ်ဖိလၢမ့ၢ် S, share the blessing for other, နီၢ်ဟ့ၣ်တၢ်ဆိၣ်ဂ့ၤဆူပှၤဂၤအအိၣ်တက့ၢ်. နီၢ်ဟ့ၣ်တၢ်ဆိၣ်ဂ့ၤဆူပှၤဂၤအအိၣ်တက့ၢ်. တၢ်ဆိၣ်ဂ့ၤလၢအဘၣ်ပှၤန့ၣ် မ်ပကနီၢ်ဟ့ၣ်စ့ၢ်ကီးပှၤလၢပခိၣ်ပဃၢၤ ဖဲ ပမၤန့ၢ်န့ၣ် မ့ၢ်စ့ၢ်ကီး တၢ်လံာ်မဲာ်ဖျၢၣ်ဖိအကတၢၢ်န့ၣ်လီၤ. လၢခံကတၢၢ်န့ၣ် သးအိၣ်ဆၢဂ့ၤဆၢဝါဘၣ် မိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲး ဖဲလၢခရံာ်အိၣ်ဖျဲၣ်လါအံၤ မ်ပကအိၣ်ဒီးခရံာ်အိၣ်ဖျဲၣ်အသး လၢအအိၣ်ဒီးတၢ်သ့သ့ၣ်ညါဆၢက့ၤကစၢ်ယွၤဒီးစံးဘျုးက့ၤအီၤ အဒိၣ်အါ ပကအိၣ်ဒီးခရံာ်အိၣ်ဖျဲၣ်သးလၢအတူၢ်လိာ်မၤစၢၤပှၤကိးဂၤ ဖဲပသ့န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးစိာ်ပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.